ဂီၤလၢအဂ့ၤလီၤ. ဒ်န့ၣ်အသိး မိၢ်ပၢ်ဖံဖုသရၣ်သမါသ့ၣ်တဖၣ် လၢအိၣ်ဝဲဒၣ်လၢဆဲးကျိးန့ၢ်တီသ့ၣ်တဖၣ်န့ၣ် ပဆၢဂ့ၤဆၢဝါလိာ်သကိးသး နံၤလၢအဂ့ၤ, ဒီးဂီၤလၢအဂ့ၤ, ဒီးဟါလၢအဂ့ၤ နၤလၢအဂ့ၤ ကိးဒံနီၢ်ဂၤဒဲးန့ၣ်လီၤ. တနံၤညါအံၤ ပစံးဘျုးဘၣ်က့ၤကစၢ်ယွၤ လၢကစၢ်ယွၤဟ့ၣ်က့ၤပှၤ မုၢ်နံၤဃံလၤအသီတနံၤ လၢပဝဲသ့ၣ်တဖၣ်ပတၢ်အိၣ်မူ လၢကတဲာ်ကတီၤန့ၢ်ပှၤလၢမုၢ်တနံၤညါအံၤ လၢပတလဲၤခီဖျိဘၣ်ဝဲနီတဂၤဒံးဘၣ် မ့ၢ်တၢ်သီသံၣ်ဘှဲလၢပဂီၢ်လီၤ. အဃိန့ၣ်ဒီး လၢမုၢ်တနံၤညါအံၤပတၢ်လဲၤ ပကမ့ၢ်ပှၤသ့ၣ်တဖၣ်လၢအပာ်ဖျါထီၣ်ဘၣ်ဒ်ကစၢ်ယွၤအလၤကပီၤလၢတၢ်အိၣ်မူဒီး ကမ့ၢ်ဒ် တၢ်လၢအမၤလၤကပီၤဘၣ်ဒ်ကစၢ်ယွၤလၢတနံၤတၢ်အိၣ်မူတၢ်လဲၤကျဲ မ့ၢ်ပတၢ်ဆၢဂ့ၤဆၢဝါသကိးလိာ်ပသးစ့ၢ်ကီးန့ၣ်လီၤ. တၢ်လၢ ပှၤတဂၤလၢဟံးန့ၢ်မူဒါမ့ၢ်အိၣ်န့ၣ်န့ၣ် အါဒၣ်တက့ၢ်န့ၣ်န့ၣ် ပှၤဒိးအးလီၤပှၤသးဘူၣ်, ပှၤဒိးအးလီၤပှၤသးဘူၣ်, ပအဲၣ်ဒိးတဲဝဲဒၣ် ဒ်ပယီၤဖိတဲ ပှၤတဂၤအံၤန့ၣ်န့ၣ် မ့ၢ်ပှၤလၢဟံးန့ၢ်မူဒါလီၤန့ၣ် ပှၤတဲအီၤလၢပှၤတဂၤအံၤ ပစိတ်ချဘၣ်အီၤ, နငါစိတ်ချလို့, ငါယုံကြည်လို့စိတ်ချ, ယနာ်အဃိသတး မ့ၢ်ဝဲဒၣ် ယဒိးအးလီၤယသးလီၤ. အဃိဒီးတနံၤညါအံၤ ပဝဲပှၤလၢအစူၢ်က့ၤနာ်က့ၤတၢ် ကစၢ်ယွၤအဖိသ့ၣ်တဖၣ်အံၤန့ၣ်န့ၣ် ပမ့ၢ်ပှၤသ့ၣ်တဖၣ်လၢအနာ်အီၤအဃိသတးဒီး ပဘၣ်သ့ၣ်ညါဝဲဒၣ်လၢ ပမ့ၢ်ပှၤသ့ၣ်တဖၣ်လၢ အဒိးအးလီၤဃာ်ပသးဆူ ကစၢ်ယွၤအစုပူၤန့ၣ်လီၤ. တုၤနဒိးအးလီၤနသးဝံၤလံန့ၣ်န့ၣ် ကစၢ်ယွၤစ့ၢ်ကီးဟံးန့ၢ်ဝဲဒၣ်မူဒါလၢလၢပှဲၤပှဲၤလီၤ. ကစၢ်ယွၤဟံးန့ၢ်ဝဲဒၣ်မူဒါလၢလၢပှဲၤပှဲၤလီၤ. အဃိဒီး လၢပတၢ်အိၣ်မူပတၢ်လဲၤကျဲပူၤန့ၣ်န့ၣ် ထဲပအိၣ်မူလၢဟီၣ်ခိၣ် ဘၣ်ဘျၢဃီၣ်လၢတၢ်အိၣ်မူအတၢ်ကီတၢ်ခဲပူၤဒၣ်လဲာ် ပှၤဟံးန့ၢ်န့ၢ်ပှၤမူဒါမ့ၢ်တအိၣ်န့ၣ်န့ၣ် မၤသးဒ်သိးဒီး ပအိၣ်အဆင်တပြေက့ၤဆိ ဘၣ်ဆၣ်သနာ်က့န့ၣ် လၢသူၣ်လၢသးစ့ၢ်ကီးတနံၤညါအံၤ တမ့ၢ်ထဲလၢသူၣ်လၢသးလၢနီၢ်ခိစ့ၢ်ကီး ကစၢ်ယွၤအိၣ်ဒီးအတၢ်အၢၣ်လီၤစ့ၢ်ကီးန့ၣ်လီၤ. အဃိဒီးန့ၣ် တနံၤညါအံၤ လၢပတၢ်အိၣ်မူပတၢ်လဲၤကျဲပူၤ ပှၤလၢအဟံးန့ၢ်န့ၢ်ပှၤမူဒါဒ်န့ၣ် မ့ၢ်ဒၣ်ကစၢ်ယွၤလီၤ. အဃိဒီး တနံၤညါအံၤဒီးဂီၤဒီးဆၢကတီၢ်နၣ်ရံၣ် ပကမၤလိထဲတၢ်ဂ့ၢ်ဖိသၢမံၤလီၤ. တၢတမံၤန့ၣ်န့ၣ် အဝဲဒၣ်ဟံးန့ၢ်မူဒါ, အဝဲဒၣ်ဟံးန့ၢ်မူဒါ. ပကွၢ်က့ၤလၢမုၢ်မဆါတနံၤညါအံၤ ပတကွၢ်ထဲပထံပကီၢ်တဘ့ၣ်လၢၤဘၣ်, ပကွၢ်လၢဟီၣ်ခိၣ်ဒီဘ့ၣ် ဘၣ်ဃးဒီးတၢ်ဒုးတၢ်ယၤ, ဘၣ်ဃးဒီး ပမ့ၢ်တဲလၢ တၢ်သၣ်ဝံၤလီၤဒိ ဒီးတၢ်ဆူးတၢ်ဆါသ့ၣ်တဖၣ်အံၤန့ၣ်န့ၣ် ကဲထီၣ်က့ၤဝဲဒၣ် ပှၤတဂၤဘၣ်တဂၤအဂီၢ်န့ၣ်န့ၣ် တၢ်သူၣ်တဂၢၢ်သးတကျၢၤ, ပယီၤဖိတဲ ဆောက်တည်ရာမရ ဒီးသူၣ်လီၤဘှံးသးလီၤတီၤလီၤ. ဘၣ်ဆၣ်သနာ်က့န့ၣ်န့ၣ် တၢ်သ့ၣ်တဖၣ်အံၤန့ၣ်န့ၣ် လၢပကွၢ်ဆၢၣ်မဲာ်ဘၣ်အံၤအဖီခိၣ်န့ၣ် တနီၤနီၤန့ၣ်န့ၣ် တုၤဒၣ်လဲာ် ကွၢ်ဆၢၣ်မဲာ်ဝဲတပျီၣ်လၢၤဘၣ်, တုၤဝဲတပှဲၤလၢၤဘၣ်အမဲာ်ညါန့ၣ်န့ၣ် အိၣ်ဒီးလၢတၢ်မၤသံလီၤက့ၤသးအိၣ်, တၢ်မၤသံလီၤက့ၤသးအိၣ်, ဒီးတၢ်သ့ၣ်တဖၣ်အံၤအဖီခိၣ်န့ၣ်န့ၣ် ပထံၣ်ဘၣ်က့ၤဝဲဒၣ် တၢ်တနာ်က့ၤကစၢ်ယွၤ, ဒီးတၢ်သမၢကွံာ်ကစၢ်ယွၤအိၣ်ဝဲဒၣ် ပသ့ၣ်ညါဘၣ်စ့ၢ်ကီးလီၤ. အဃိဒီး ပမ့ၢ်ကွၢ်က့ၤ လၢမုၢ်နံၤအဆၢကတီၢ်လၢဘူးထီၣ်လံလၢတၢ်ကီတၢ်ခဲသ့ၣ်တဖၣ်အံၤန့ၣ်န့ၣ် လၢပကွၢ်ဆၢၣ်မဲာ်ဘၣ်တၢ်ဒ်အံၤန့ၣ်န့ၣ် တမ့ၢ်လၢ ပကဘၣ်အိၣ်ဒီးသူၣ်တဂၢၢ်သးတကျၢၤ, တမ့ၢ်လၢပကဘၣ်အိၣ်ဒီး တၢ်သူၣ်ဒ့ဝံသးဒ့ဂီၤတုၤဒၣ်လဲာ် ပကဘၣ်မၤလီၤမၢ်ကွံာ်ပသးသမူဘၣ်. လၢမုၢ်နံၤလၢအဘူးထီၣ်လံဝဲအံၤန့ၣ်န့ၣ် ကစၢ်ယွၤအဲၣ်ဒိးသိၣ်လိပှၤလၢ တၢ်တဂၢၢ်တကျၢၤသ့ၣ်တဖၣ်ခဲလၢာ်ခဲဆ့အကျါန့ၣ် တၢ်အဂၢၢ်အကျၢၤ ပကဃုလၢအမ့ၢ်ဝဲဒၣ်ယွၤ, ဒီးဒ်သိးဒီးပကဟဲက့ၤဝဲဒၣ်လၢအဝဲအအိၣ်လီၤ. တမ့ၢ်လၢပကွၢ်ဆၢၣ်မဲာ်ဘၣ်တၢ်ဒ်အံၤအဃိသတးဒီး ပကဘၣ်သမၢအီၤဘၣ်. တမ့ၢ်လၢ ပကဘၣ်ဃၣ်ဃီၤက့ၤပသးဘၣ်. မ့မ့ၢ်တခီ ပကဘၣ်ဟဲက့ၤ လၢသုးဘူးက့ၤလၢကစၢ်ယွၤအအိၣ်အဃိသတးဒီး ပသ့ၣ်ညါဘၣ်က့ၤဝဲဒၣ် တနံၤညါအံၤလၢတၢ်အိၣ်မူ မ့တမ့ၢ်ဘၣ်လၢ ကစၢ်ယွၤအတၢ်ဆှၢပှၤတမ့ၢ်ထဲလၢနီၢ်ခိဘၣ်. လၢသူၣ်လၢသးဒၣ်လဲာ် ကစၢ်ယွၤမ့ၢ်တဆှၢပှၤအဃိသတးဒီး ပတၢ်အိၣ်မူန့ၣ်န့ၣ် တနံၤညါအံၤ တမ့ၢ်တၢ်အညီလၢပဂီၢ်စ့ၢ်ကီးဘၣ်. အဃိဒီးန့ၣ်န့ၣ် လံာ်ယိၤဟၣ်အဆၢဒိၣ် 14 အဆၢဖိ 6 စ့ၢ်ကီးန့ၣ် က့ၤပာ်ဖျါန့ၢ်ပှၤနီၤ, ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲန့ၣ် စံးလီၤသး ယမ့ၢ်ကျဲလီၤဒီးတၢ်မူ ပမ့ၢ်တဘၣ်ဃးဘၣ်ဒီးကစၢ်ခရံာ်ဒုန့ၣ်န့ၣ် ပတုၤဆူပၢ်အိၣ်တသ့နီတဂၤဘၣ်အသိးဒီး ပဝဲသ့ၣ်တဖၣ်အံၤလၢတနံၤညါအံၤ ကစၢ်ယွၤဟံးန့ၢ်ဝဲဒၣ်မူဒါလၢလၢပှဲၤပှဲၤ လၢနီၢ်ခိဒီးသူၣ်လၢသးအဖီခိၣ်အံၤန့ၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢဒိးအါလီၤက့ၤ လၢကစၢ်ယွၤအစုပူၤ, ဒီးဒ်သိးဒီးပကမ့ၢ်ပှၤသ့ၣ်တဖၣ်လၢ အမၤနၢၤက့ၤတၢ် လၢတၢ်မနုၤအဃိသတးလဲၣ်န့ၣ် တနံၤညါအံၤလၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤနီၤ မ့ၢ်မတၤတဂၤကမၤလီၤဖးပှၤဒီးခရံာ်အတၢ်အဲၣ် တၢ်ကွံတဂၤလဲၣ်နီၤ, မ့ၢ်တၢ်နးတၢ်ဖှီၣ်တၢ်ကိၢ်တၢ်ဂီၤ, မ့ၢ်တၢ်မၤအၢမၤနး, ဒီးမ့ၢ်တၢ်သးဝံၣ်ပသး, အဝဲန့ၣ်န့ၣ် တၢ်သ့ၣ်တဖၣ်အံၤန့ၣ်န့ၣ် ပအဲၣ်ဒိးတဲဝဲဒၣ်လၢ အမၤလီၤဖးပှၤ ဒီးခရံာ်အတၢ်အဲၣ် ယွၤအတၢ်အဲၣ်န့ၣ် တသ့ဘၣ်. ထဲဒၣ်တမံၤ လၢပကဒိးအါလီၤက့ၤဝဲဒၣ်လၢကစၢ်လၢအဟံးန့ၢ်မူဒါလၢ ပဂီၢ်လၢလၢပှဲၤပှဲၤတဂၤအစုပူၤ, ပမ့ၢ်ကွၢ်က့ၤ လၢ ခံကွဲးနီၣ်တၢ်အပူၤန့ၣ် ပကထံၣ်ဘၣ်က့ၤဝဲဒၣ်တၢ်ဂ့ၢ်ဖိအိၣ်တခါလၢအဘၣ်ဃးဒီး တၢ်မၤအသးလၢစီၤပၤယဟိၤၡဖးအတၢ်ဂ့ၢ်, တနံၤညါအံၤဘၣ်ဃးဒီး ကစၢ်ယွၤဟံးန့ၢ်မူဒါလၢလၢပှဲၤပှဲၤန့ၣ်န့ၣ်, လံာ်ခံကွဲးနီၣ်တၢ်အဆၢဒိၣ် 20 ပူၤန့ၣ်န့ၣ် ပကထံၣ်ဘၣ်က့ၤဝဲဒၣ် စီၤပၤယဟိၤၡဖး အဝဲအတၢ်ဂ့ၢ်, ဒီးပမ့ၢ်ကွၢ်က့ၤ စီၤပၤယဟိၤၡဖးအဝဲကစၢ်ယွၤ အဲၣ်အီၤလၢတၢ်ဂ့ၢ်မနုၤလဲၣ်န့ၣ်န့ၣ် ပမ့ၢ်ကွၢ်က့ၤလၢအဆၢဒိၣ် 17 ဒု ပကထံၣ်ဘၣ်က့ၤဝဲဒၣ် ကစၢ်ယွၤဒိကနၣ်အတၢ်ထုကဖၣ်လၢတၢ်ဂ့ၢ်သ့ၣ်တဖၣ်အိၣ်ဒီးအတၢ်ဂ့ၢ်သ့ၣ်တဖၣ်အဃိသတး ပမ့ၢ်ကွၢ်က့ၤ ပှၤသၢဖုလၢကထီဒါဝဲဒၣ် စီၤပၤယဟိၤၡဖး လၢအိၣ်ကတဲာ်ကတီၤတၢ်လၢတၢ်ဒုးသုးအံၤန့ၣ်န့ၣ်, ဖဲလၢစီၤပၤယဟိၤၡဖးနၢ်ဟူဘၣ်ဝဲအဆၢကတီၢ်န့ၣ်န့ၣ် အဝဲအံၤ ဃၣ်ဃီၤသးဆူကစၢ်ယွၤအအိၣ်, ဒီးအဝဲနီၢ်ကစၢ်ဒၣ်ကွဲဝဲဒၣ်ပှၤဂီၢ်မုၢ်သ့ၣ်တဖၣ်, ယွၤအပှၤဂီၢ်မုၢ်သ့ၣ်တဖၣ်, ဒ်သိးဒီးကဒုးတၢ်အီၣ်ဘါထုကဖၣ်တၢ်လီၤ. တနံၤညါအံၤလၢတၢ်ကီတၢ်ခဲလၢတၢ်ဆီၣ်သနံးသ့ၣ်တဖၣ်လၢပကွၢ်ဆၢၣ်မဲာ်ဘၣ်လၢမုၢ်မဆါတနံၤညါအံၤ လၢတၢ်ဂ့ၢ်သ့ၣ်တဖၣ်အံၤအကလုာ်ကလုာ်အမျိုးမျိုးအဖီခိၣ်န့ၣ်န့ၣ်, ပဝဲသ့ၣ်တဖၣ် ပတဃၣ်ဃီၤက့ၤပသးဆူကစၢ်အအိၣ်ဘၣ်. ဘၣ်ဘျီကီးပဃုက့ၤဝဲဒၣ်တၢ်လၢပထံၣ်ဖျါလၢပမဲာ်လၢညါ, ဒီးတၢ်တဘျီတခီၣ်န့ၣ် တၢ်ကဲထီၣ်က့ၤဝဲဒၣ်တၢ်ကီတၢ်ခဲလၢပဂီၢ်စ့ၢ်ကီးန့ၣ်လီၤ. အဃိဒီး ပမ့ၢ်ကွၢ်က့ၤဖဲန့ၣ်န့ၣ် စီၤပၤယဟိၤၡဖးအဝဲအတၢ်ကတိၤ ပထံၣ်ဘၣ်က့ၤဝဲဒၣ် လၢဆၢဖိ 6 န့ၣ်န့ၣ်, ဒီးစံးဝဲဒၣ်, ယွၤပကစၢ်ဧၢ, နမ့ၢ်ကစၢ်လၢမူခိၣ်တမ့ၢ်ဘၣ်, ဒီးနပၢပှၤကလုာ်တဖၣ်လၢဘီမုၢ်ခဲလၢာ်တမ့ၢ်ဘၣ်, ဒီးတၢ်စိတၢ်ကမီၤဒီးတၢ်ဂံၢ်တၢ်ဘါအိၣ်လၢနစုပူၤ, ဒီးပှၤပာ်ဆၢထၢၣ်အသးထီဒါနၤတအိၣ်ဘၣ်တမ့ၢ်ဘၣ်. တနံၤညါအံၤ တၢ်ခဲလၢာ်ခဲဆ့အံၤန့ၣ်န့ၣ် အိၣ်လၢကစၢ်ယွၤစုပူၤ, ကစၢ်ယွၤမ့ၢ်တၢ်အဒိၣ်အဃိသတးဒီး ပဝဲသ့ၣ်တဖၣ် လၢတၢ်ကီတၢ်ခဲတၢ်ကွၢ်ဆၢၣ်မဲာ်အပူၤန့ၣ်န့ၣ်, ဒ်သိးဒီးစီၤပၤယဟိၤၡဖး ဃၣ်ဃီၤသးဆူကစၢ်အအိၣ်, ဒီးဒိးအးလီၤသးခဲလၢာ်ခဲဆ့အဆၢကတီၢ်န့ၣ် ကစၢ်ယွၤဟံးန့ၢ်မူဒါ လၢအဝဲသ့ၣ် လၢတၢ်ဒုးအံၤန့ၣ်န့ၣ် ကစၢ်တဲအီၤ, တၢ်ဒုးအံၤန့ၣ်န့ၣ် တဘၣ်ဃးဒီးသုဘၣ်. တၢ်ဒုးအံၤန့ၣ်န့ၣ် တဘၣ်ဃးဒီးသုဘၣ်. ပမ့ၢ်ကွၢ်က့ၤ ဘၣ်ဃးဒီး တၢ်ဂ့ၢ်အံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ် ကစၢ်ယွၤမၤန့ၢ်ဝဲဒၣ် စီၤပၤယဟိၤၡဖး ဒီးပှၤဂီၢ်မုၢ်သ့ၣ်တဖၣ်အဃိသတးဒီး လၢတၢ်ဒုးတဘျီအံၤန့ၣ်န့ၣ် အဝဲသ့ၣ်အနီၢ်ကစၢ်ဒၣ်ဝဲ တဒုးဘၣ်ဝဲဘၣ်. ထဲဒုၣ်ဒါသ့ၣ်တဖၣ်ကဒဲဒဲက့ၤဒုးလိာ်အသးဒီး အဝဲသ့ၣ်န့ၣ်န့ၣ် ဒိးန့ၢ်ဘၣ်က့ၤဝဲဒၣ် လၢဒုၣ်ဒါသ့ၣ်တဖၣ်အတၢ်ပီးတၢ်လီ အတၢ်သ့ၣ်တဖၣ်ခဲလၢာ်ခဲဆ့ ကစၢ်ယွၤအတၢ်ကတဲာ်ကတီၤလၢအဝဲသ့ၣ်အဂီၢ်, တၢ်ပီးတၢ်လီလၢဟံးန့ၢ်ဘၣ်ဝဲဒၣ်လၢ အဒုၣ်အဒါသ့ၣ်တဖၣ်အအိၣ်ဝဲန့ၣ်န့ၣ် သၢသီအတီၢ်ပူၤန့ၣ်န့ၣ် ဘၣ်ဟံးန့ၢ်ဝဲ, ပမ့ၢ်တဲန့ၣ်န့ၣ် ဘၣ်ဟံးန့ၢ်ဝဲတုၤသၢသီအတီၢ်ပူၤ, ဒီးတၢ်လီၢ်ဝဲန့ၣ်န့ၣ် ပသ့ၣ်ညါဘၣ်က့ၤဝဲဒၣ်လၢ ဟ့ၣ်ဝဲဒၣ်အမံၤလၢ ပရၤကးလီၤ. အဝဲအံၤန့ၣ်န့ၣ် ပသ့ၣ်ညါဘၣ်က့ၤဝဲဒၣ် တၢ်လၢအမ့ၢ်ဝဲဒၣ် ဒုးသးခုယၤအသိး တနံၤညါအံၤ ပတၢ်အိၣ်မူ တုၤလၢပဟ့ၣ်လီၤက့ၤ ပသးလၢကစၢ်ယွၤအစုပူၤလၢာ်လၢာ်ဆ့ဆ့လံန့ၣ်န့ၣ် ကစၢ်ယွၤကဒုးသးခုက့ၤပှၤ လၢပတၢ်အိၣ်မူခါဆူမဲာ်ညါစ့ၢ်ကီးန့ၣ်လီၤ. အဃိဒီးဒ်စီၤပၤယဟိၤၡဖးအတၢ်အိၣ်မူ ဖဲလံာ်ခံကွဲးနီၣ်တၢ်အဆၢဒိၣ် 20 မ့ၢ်ကွၢ်က့ၤဒီးတဆၢဒိၣ်န့ၣ်န့ၣ် ပထံၣ်ဘၣ်က့ၤဝဲဒၣ်ကစၢ်ယွၤအတၢ်ဟံးန့ၢ်မူဒါလၢ စီၤပၤယဟိၤၡဖး အတၢ်ဘၣ်ကိၢ်ဘၣ်ဂီၤတမံၤအဖီခိၣ်, ဒီးအကတၢၢ်န့ၣ်န့ၣ် ကစၢ်ယွၤဒုးသးခုဝဲဒၣ်စီၤပၤယဟိၤၡဖး ပသ့ၣ်ညါဘၣ်က့ၤဝဲခီဖျိလၢ တၢ်ဃၣ်ဃီၤသးဆူကစၢ်ယွၤအအိၣ်, တၢ်ဒိးအးလီၤအသးအဃိသတးဒီး ကစၢ်ဟံးန့ၢ်ဝဲဒၣ် မူဒါလၢလၢပှဲၤပှဲၤစ့ၢ်ကီးန့ၣ်လီၤ. အဃိဒီးတနံၤညါအံၤ လၢပတၢ်အိၣ်မူပူၤ ပှၤလၢအဟံးန့ၢ်ပှၤမူဒါ, ပှၤလၢအဟံးန့ၢ်ပှၤမူဒါ အိၣ်ဝဲဒၣ်လၢလၢပှဲၤပှဲၤတဂၤအံၤအဖီခိၣ်န့ၣ်န့ၣ် ပဝဲ ပနာ်တသ့ဘၣ်, ပစံးဆၣ်တဘူၣ်ဘၣ်. ထဲပှၤကညီဒၣ်လဲာ်ဘၣ်ဘျီဃီ ပနာ်အီၤဘူၣ်ဒံးဒီး တဲ နာ်အဃိယစံးဆၣ်လီၤနီၤ. အဝဲအံၤန့ၣ်မ့ၢ်ဒၣ်ပှၤကညီကဒဲဒဲလီၤ. အဃိဒီးတနံၤညါအံၤကစၢ်ယွၤအိၣ်ဒီးတၢ်အၢၣ်လီၤအီလီၤလၢပဂီၢ်အံၤန့ၣ်န့ၣ် လၢအဟံးန့ၢ်န့ၢ်ပှၤမူဒါအံၤန့ၣ်န့ၣ် ပကဟ့ၣ်လီၤက့ၤ တၢ်ကီတၢ်ခဲတၢ်အိၣ်သးသ့ၣ်တဖၣ်လၢကစၢ်အစုပူၤ လၢအဝဲကဒုးသးခုက့ၤပှၤအဂီၢ်စ့ၢ်ကီးန့ၣ်လီၤ. တၢ်ဂ့ၢ်ခံမံၤတမံၤန့ၣ်န့ၣ် ပဒိးအးလီၤအသး, ဒီးပကဘၣ်ဒိးအးလီၤအသးလၢတၢ်နာ်စ့ၢ်ကီးန့ၣ်လီၤ. ထဲအိၣ်ဒီးတၢ်နာ်လီၤ. ဘၣ်မနုၤအဃိသတးလဲၣ်, တနံၤညါအံၤကစၢ်ယွၤအသးလီဝဲဒၣ်ပဝဲပှၤလၢအစူၢ်က့ၤနာ်က့ၤအီၤသ့ၣ်တဖၣ်အသးပူၤန့ၣ်န့ၣ် တၢ်လၢအရ့ဒိၣ်န့ၣ်ကဘၣ်အိၣ်ဒီးတၢ်နာ်လီၤ. ပမ့ၢ်တအိၣ်ဘၣ်ဒီးတၢ်နာ်အဃိသတးဒီးန့ၣ်န့ၣ် တနံၤညါအံၤ ကစၢ်ယွၤကမၤတၢ်ဒီးပှၤဆူညါ တမ့ၢ်တၢ်လၢအညီစ့ၢ်ကီးဘၣ်. ပကကွၢ်က့ၤဝဲဒၣ်ဖဲလၢလံာ်လူၤကၣ် ဆၢဒိၣ် 8 ဆၢဖိ 41, 42 ဖဲန့ၣ်န့ၣ် ပကထံၣ်ဘၣ်က့ၤဝဲဒၣ်စီၤယၤအ့ရူး, ဘူၣ်ဘျီၣ်ခိၣ်စီၤယၤအ့ရူးအတၢ်အိၣ်မူ, ကစၢ်ခရံာ်အနီၢ်ကစၢ်ဒၣ်ဝဲ ပထံၣ်ဘၣ်က့ၤဝဲဒၣ် ဖဲလၢဘူၣ်ဘျီၣ်ခိၣ် အဝဲ ဟဲဒီး ဃ့တၢ်မၤစၢၤ လၢအဖိမုၣ်, အဖိမုၣ်န့ၣ်န့ၣ် ပမ့ၢ်ကွၢ်က့ၤန့ၣ်န့ၣ် လၢတၢ်အိၣ်ဆူၣ်အိၣ်ချ့န့ၣ်န့ၣ် နးလံ. ဒီး ပမ့ၢ်ကွၢ်က့ၤတၢ်အံၤမၤအသးဝဲဒၣ် လၢကစၢ်ခရံာ်အနီၢ်ကစၢ်ဒၣ်ဝဲ ဖဲလၢစီၤယၤအ့ရူးဟဲကိးအီၤန့ၣ်န့ၣ် လၢအဘၢၣ်စၢၤန့ၣ်န့ၣ် ထံၣ်လီၤဘၣ်သးဒီး ပိာ်မုၣ်လၢဆါသံၣ် 12 နံၣ်တဂၤအံၤ အတၢ်ထိးဘၣ်အီၤ, တၢ်ထိးတခါအံၤစ့ၢ်ကီးနာ်က့န့ၣ် မ့ၢ်ဒၣ်လၢတၢ်နာ်စ့ၢ်ကီးလီၤ. မ့ၢ်ဒၣ်လၢတၢ်နာ်စ့ၢ်ကီးလီၤ. ဘၣ်မနုၤအဃိသတးလဲၣ်န့ၣ်န့ၣ် ပမ့ၢ်ကွၢ်က့ၤ တၢ်လၢပိာ်မုၣ်ဆါသံၣ် ပမ့ၢ်ကွၢ်က့ၤလၢအဝဲသ့ၣ်အစိၤဆၢကတီၢ်အလုၢ်အလၢ်ဒ်န့ၣ် ကဘၣ်အိၣ်လီၤဖးဒီးပှၤဂီၢ်မုၢ်လီၤ. ဘၣ်ဆၣ်ဖဲလၢအဝဲသ့ၣ်ညါဝဲဒၣ်နာ်ဝဲဒၣ်လၢကစၢ်ခရံာ်န့ၣ် မၤဘျါအီၤသ့ထဲတဂၤဧိၤဆၢကတီၢ်န့ၣ်န့ၣ် အဝဲအိၣ်ဒီးအတၢ်နာ်ဒီးတၢ်သးဒူဒီး အဝဲဟဲလၢပှၤဂီၢ်မုၢ်အကျါဒီး ထိးဝဲဒၣ်ကစၢ်ခရံာ် ဒီး အဝဲအတၢ်နာ်န့ၣ် မၤဘျါက့ၤအီၤဒီးအုၣ်က့ၤခီၣ်က့ၤအီၤစ့ၢ်ကီးန့ၣ်လီၤ. အဃိဒီးပမ့ၢ်ကွၢ်က့ၤဝဲဒၣ်ဘၣ်ဃးဒီး တၢ်သ့ၣ်တဖၣ်အံၤအဖီခိၣ်န့ၣ်န့ၣ် ပထံၣ်ဘၣ်က့ၤဝဲဒၣ် လၢ စီၤယၤအ့ရူးအနီၢ်ကစၢ်ဒၣ်ဝဲ ဖဲလၢအဝဲကွဲကစၢ်ခရံာ် ဒီးကစၢ်ခရံာ် ဟဲပိာ်အခံအဆၢကတီၢ်န့ၣ်န့ၣ် ထံၣ်ဘၣ်က့ၤဝဲဒၣ်လၢကျဲ ဟံၣ်ဖိဃီဖိကျါတဂၤန့ၣ်န့ၣ် ဟဲဒီးတဲဝဲဒၣ် နဖိမုၣ်န့ၣ်သံလံ, မၤတံာ်တာ်သရၣ်လိၤတဂ့ၤ. မၤတံာ်တာ်သရၣ်လိၤတဂ့ၤ. ဒီး စီၤယၤအ့ရူးအဝဲအနီၢ်ကစၢ်ဒၣ်ဝဲအတၢ်နာ်ဒ်န့ၣ်န့ၣ် ကစၢ်ခရံာ်ဒ်န့ၣ်န့ၣ် သ့ၣ်ညါဝဲဒၣ်လၢလၢပှဲၤပှဲၤလီၤ. ကစၢ်ခရံာ်သ့ၣ်ညါဝဲဒၣ်စီၤယၤအ့ရူး အတၢ်နာ်အဃိသတးဒီးန့ၣ်န့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲ တဲအီၤထဲ နာ်, ဒီးနတၢ်နာ်န့ၣ်န့ၣ် ကူၣ်က့ၤခီၣ်က့ၤနၤလီၤ. ထဲနတၢ်နာ်, ဒီးထဲနာ်တၢ်, ဒီးနတၢ်နာ်န့ၣ် ကူၣ်က့ၤခီၣ်က့ၤနၤလီၤ. ပမ့ၢ်ကွၢ်က့ၤ အဝဲအတၢ်က့ၤလၢဟံၣ်ဒ်န့ၣ်န့ၣ် နၢ်ဟူဘၣ်တၢ်ကစီၣ်လၢအတမုာ်လီၤ. ဘၣ်ဆၣ်နာ်က့န့ၣ် အဝဲအိၣ်ဒီးအတၢ်နာ်အဂၢၢ်အကျၢၤအဃိသတးဒီး ပကထံၣ်ဘၣ်က့ၤဝဲဒၣ် ကစၢ်ခရံာ်မၤတၢ်လၢပှၤလၢအနာ်တၢ်ဒီးအီၤလီၤ. ပှၤလၢအတနာ်တၢ်သ့ၣ်တဖၣ်န့ၣ် ကစၢ်ခရံာ်ဒုးအိၣ်ဝဲဒၣ်လၢဒၢးအချၢလီၤ. ကစၢ်ခရံာ်ကိးဖှိၣ်ဝဲဒၣ်ပှၤလၢအနာ်တၢ်သ့ၣ်တဖၣ်လၢတၢ်အိၣ်ပူၤဒီး ပှၤလၢအနာ်တၢ်သ့ၣ်တဖၣ်အံၤန့ၣ်န့ၣ် ထံၣ်ဘၣ်က့ၤဝဲဒၣ် ကစၢ်ခရံာ် အတၢ်မၤလီၤလးစ့ၢ်ကီးန့ၣ်လီၤ. အဃိန့ၣ် ပမ့ၢ်ကွၢ်က့ၤဘၣ်ဘျီၣ်ခီၣ်လၢပတၢ်အိၣ်မူ ပမုၢ်လၢ်ပသ့တၢ်ဖးဒိၣ်ဘၣ်ဆၣ်နာ်က့ ဘၣ်ဘျီၣ်ခီၣ်လၢတၢ်ဘၢၣ်စၢၤန့ၣ်န့ၣ် တၢ်သူၣ်လီၤဘှံးသးလီၤတီၤအတၢ်ကတိၤသ့ၣ်တဖၣ် ပနၢ်ဟူဘၣ်ဝဲဒၣ်. ခီဖျိလၢပတၢ်နၢ်ဟူဝဲအံၤန့ၣ်န့ၣ် ပသုတမ့ၢ်ပှၤသ့ၣ်တဖၣ်လၢ ဒံဝံၤဒံဝီၤတဂ့ၤ. လံာ်လူၤကၣ်အဆၢဒိၣ် 1 အဆၢဖိ 37 တဲဝဲဒၣ် တၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်အသိးဒီးန့ၣ်န့ၣ် ပဝဲသ့ၣ်တဖၣ် ဒ်တနံၤညါအံၤ စီၤယၤအ့ရူး အဝဲအတၢ်နာ်ကစၢ်ခရံာ် ဒီးဒိးအးလီၤဝဲဒၣ် တၢ်ခဲလၢာ်ခဲဆ့လၢကစၢ်ခရံာ်အစုပူၤအဃိသတးဒီး တနံၤညါအံၤ ပှၤလၢအတနာ်ဘၣ်ဒၣ်ကယဲၢ်န့ၣ်န့ၣ် ဘၣ်အိၣ်ဝဲဒၣ်လၢဒၢးအချၢဒီး ကစၢ်ခရံာ်မၤသကိးတၢ်လၢပှၤလၢအနာ်တၢ်သ့ၣ်တဖၣ်န့ၣ်လီၤ. အဃိဒီးတနံၤညါအံၤလၢပတၢ်အိၣ်မူပူၤ ပမ့ၢ်တနာ်အဃိသတးဒီးန့ၣ်န့ၣ် ကစၢ်ခရံာ်ကမၤသကိးတၢ်ဒီးပှၤတသ့ဘၣ်. ဒီးပကထံၣ်စ့ၢ်ကီးကစၢ်ခရံာ်အတၢ်မၤလီၤလးလၢပဂီၢ်စ့ၢ်ကီးနာ်က့န့ၣ်န့ၣ် တသ့စ့ၢ်ကီးဘၣ်. အဃိဒီး ထဲလၢပဝဲသ့ၣ်တဖၣ် ပကဘၣ်မ့ၢ်အိၣ်ဒီးတၢ်နာ်လီၤ. ဒ်ပမ့ၢ်ဟီၣ်ခိၣ်ပအိၣ်ဒီးတၢ်ဂံၢ်စၢ်ဘါစၢ်လီၤ. ဘၣ်ဆၣ်သနာ်က့န့ၣ်န့ၣ် လၢပတၢ်ဂံၢ်စၢ်ဘါစၢ်အပူၤန့ၣ်န့ၣ် ပကဃ့လၢကစၢ်ယွၤကဟ့ၣ်က့ၤပှၤတၢ်ဂံၢ်စၢ်ဘါစၢ် လၢတၢ်နာ်လၢအဝဲဒၣ်အပူၤစ့ၢ်ကီးန့ၣ်တက့ၢ်. ဒီးတၢ်ဂ့ၢ်သၢမံၤတမံၤဒုန့ၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအဒိကနၣ်တၢ်စ့ၢ်ကီးန့ၣ်လီၤ. ယကွၢ်ဝဲဒၣ် သရၣ်တဂၤ အဝဲအတၢ်စံၣ်တဲၤတဲလီၤ, ဒီးအဝဲတဲဝဲဒၣ်တၢ်ကတိၤဖိတခါန့ၣ် ပသ့ဘၣ်ပသးလီၤ. တနံၤညါအံၤ ပဝဲသ့ၣ်တဖၣ်န့ၣ်န့ၣ် ပမ့ၢ်တဒိကနၣ်ကစၢ်အကလုၢ်ဒုန့ၣ်န့ၣ် အဝဲတၢ်ကတိၤဖိန့ၣ် အဝဲတဲဝဲဒၣ်တၢ်ကတိၤလၢပိာ်ထွဲလိာ်သးခံန့ၣ် တနံၤညါအံၤ နမ့ၢ်တဘါဘၣ်ယွၤ, နမ့ၢ်တဟဲတုၤဘၣ်လၢတၢ်ဘါသရိာ်အဃိဒီး တမ့ၢ်နယံၤဒီးယွၤဘၣ်. နမ့ၢ်တဟဲနာ်က့နအိၣ်သ့န့ၣ်န့ၣ် မ့ၢ်ဝဲဒၣ်နယံၤဒီးယွၤလံန့ၣ် နဘၣ်သ့ၣ်ညါလီၤနသး. နတဖးဘၣ်ကစၢ်ယွၤအကလုၢ်ကထါ နတကလုာ်အဃိသတးဒီးန့ၣ်န့ၣ် တမ့ၢ်လၢနတနၢ်ဟူဘၣ်ကစၢ်ယွၤအကလုၢ်တမ့ၢ်ဘၣ်. နတဖးနာ်က့နအိၣ်သ့န့ၣ်န့ၣ် မ့ၢ်ဒၣ်နတအဲၣ်ဒိးနၢ်ဟူက့ၤကစၢ်ယွၤအကလုၢ်လီၤ. အဃိဒီးတနံၤညါအံၤ ကစၢ်ယွၤအကလုၢ်လၢကတိၤတၢ်ဒီးပှၤဒီး ပကဘၣ်မ့ၢ်ပှၤသ့ၣ်တဖၣ်လၢအဒိကနၣ်စ့ၢ်ကီးအကလုၢ်ကထါ, တမ့ၢ်ထဲလၢပလဲၤပတၢ်သ့ဘၣ်. လံာ်ကတိၤဒိအဆၢဒိၣ် 3, 5, 6 စ့ၢ်ကီးပာ်ဖျါဝဲဒၣ်, တမ့ၢ်ထဲလၢပကဘၣ်သန့ၤလီၤက့ၤပကစၢ်ပသးဘၣ်. ပကဘၣ်သန့ၤက့ၤပသးလၢကစၢ်ယွၤလၢပသးဒီဖျၢၣ်ညါ, ဒီးအဝဲနီၢ်ကစၢ်ကနဲၣ်လိက့ၤပကျဲလၢပတၢ်အိၣ်မူအတၢ်လဲၤကျဲစ့ၢ်ကီးန့ၣ်လီၤ. အဃိန့ၣ်ဒီး တနံၤညါအံၤပတၢ်အိၣ်မူ ကစၢ်ယွၤသးလီဝဲဒၣ် ပကဘၣ်ဒိကနၣ်စ့ၢ်ကီးန့ၣ်လီၤ. ပကထံၣ်ဘၣ်က့ၤဝဲဒၣ် တၢ်ဒိကနၣ်တခါန့ၣ်န့ၣ် ဖျါဝဲဒၣ်ဖဲလၢ လံာ်ယိၤၡူအဆၢဒိၣ် 7, လံာ်ယိၤၡူအဆၢဒိၣ် 7 န့ၣ်န့ၣ် ပကထံၣ်ဘၣ်က့ၤဝဲဒၣ် ဖဲလၢအဆၢဒိၣ် 6 ဒုန့ၣ်န့ၣ် ကစၢ်ခရံာ် ကစၢ်ယွၤမၤတၢ်ဒီးအပှၤဂီၢ်မုၢ်သ့ၣ်တဖၣ်, ဖဲလၢကစၢ်ယွၤအိၣ်ဒီးအတၢ်အၢၣ်လီၤအီလီၤ လၢအိၣ်ဝဲဒၣ်ဒီးအပှၤဂီၢ်မုၢ်အံၣ်စရ့လးဖိသ့ၣ်တဖၣ် လၢကနုာ်လီၤဘၣ်လၢကီၢ်ကနၤအၣ်န့ၣ် အဆိကတၢၢ်အဝဲသ့ၣ်န့ၣ်န့ၣ် ဘၣ်ဒုးဝဲဒၣ် ဝ့ၢ်ယရံၤဃိလီၤ. တၢ်လၢဝ့ၢ်ယရံၤဃိန့ၣ် မ့ၢ်ကွၢ်က့ၤ လၢအဝဲသ့ၣ်အဂီၢ်ဒုမ့ၢ်တၢ်လၢအဆူၣ်လီၤ. ဘၣ်ဆၣ်သနာ်က့န့ၣ်န့ၣ် လၢကစၢ်ယွၤအိၣ်ဒီးအဝဲသ့ၣ်တၢ်အၢၣ်လီၤအီလီၤ, ဒီးအဝဲသ့ၣ်အိၣ်ဒီးအတၢ်ဒိကနၣ် ဒီးအဝဲသ့ၣ်မၤနၢၤက့ၤဝဲဒၣ်ယရံၤဃိ လၢတၢ်ညီညီဖိအဃိန့ၣ်ဒီး ပထံၣ်ဘၣ်က့ၤဝဲဒၣ် အဝဲသ့ၣ်သူၣ်ခုသးခုဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့န့ၣ်န့ၣ် ဖဲလၢအဆၢဒိၣ် 7 အဝဲသ့ၣ်ကဘၣ်လဲၤဒုးဝဲဒၣ်ဝ့ၢ်ဂဲၤ ဒီးမ့ၢ်လၢပှၤလဲၤကွၢ်ဆၢကတီၢ် ပှၤလဲၤကွၢ်တၢ်သ့ၣ်တဖၣ်တဲ အိ မ့မ့ၢ်ဒၣ်ပပှၤဂီၢ်မုၢ် 2000 3000 န့ၣ်န့ၣ် ပမၤနၢၤတၢ်လီၤ. ပမၤနၢၤတၢ်လီၤ. ဘၣ်ဆၣ်သနာ်က့န့ၣ်န့ၣ် ဖဲလၢအဝဲသ့ၣ်လဲၤဒုးဝ့ၢ်ဂဲၤန့ၣ်န့ၣ် ပထံၣ်ဘၣ်ဖဲလၢအဆၢဖိ 3 န့ၣ်န့ၣ်, မ့မ့ၢ်ပှၤ 2000 3000 န့ၣ် ဒုးလဲၤထီၣ်ကျီကွံာ်အီၤလၢဝ့ၢ်ဂဲၤန့ၣ်တက့ၢ်. ဒုးလဲၤပှၤဂီၢ်မုၢ်ခဲလၢာ်စုန့ၣ်တဂ့ၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်မ့ၢ်ပှၤစှၤဂၤလီၤ. အဲၣ်ဒိးတဲဝဲဒၣ်လၢ လဲၤထံၣ်ဝဲန့ၣ်န့ၣ်မ့ၢ်ဒၣ်တၢ်ဆံးဆံးလၢအဝဲသ့ၣ်အဂီၢ်လီၤ. ပှၤ 2000 3000 န့ၣ်န့ၣ် လဲၤဝဲန့ၣ်လီၤ. တလိၣ်ခဲလၢာ်ခဲဆ့ဘၣ်. ဒီးပထံၣ်ဘၣ်က့ၤဝဲဒၣ် ဖဲလၢအဝဲသ့ၣ်လဲၤဝဲအဆၢကတီၢ်န့ၣ်န့ၣ်, ဒီးပှၤကျီသံအဝဲသ့ၣ် 36 ဂၤဃၣ်ဃၣ် လၢအဝဲသ့ၣ်အတၢ်လဲၤ, ဒီးပမ့ၢ်ကွၢ်က့ၤတၢ်သ့ၣ်တဖၣ်အံၤန့ၣ်န့ၣ် ပကထံၣ်ဘၣ်က့ၤဝဲဒၣ်လၢ ဒီး 3000 ဃၣ်ဃၣ်လၢပှၤဂီၢ်မုၢ်အကျါန့ၣ် လဲၤထီၣ်ဒီးဃ့ၢ်ထီၣ်ကွံာ်ဝဲလၢ ပှၤဂဲၤဖိအမဲာ်ညါလီၤ. ဒီးပှၤဂဲၤဖိကျီကွံာ်ပှၤ 36 ဂၤဃၣ်ဃၣ်လၢအကျါန့ၣ်လီၤ. အဝဲသ့ၣ်အတၢ်လဲၤလၢအတၢ်ဆိကမိၣ်ဒုန့ၣ်န့ၣ် ကဲလီၤက့ၤဝဲဒၣ် တၢ်လၢအကဒါကွံာ်ခဲလၢာ်ခဲဆ့လီၤ. ဘၣ်ဆၣ်သနာ်က့န့ၣ်န့ၣ် ဖဲလၢစီၤယိၤၡူနၢ်ဟူတၢ်ဂ့ၢ်ဝဲန့ၣ်န့ၣ် ထူၣ်လီၤပှီၢ်အသး, ဒီးအဝဲအသူၣ်ဘၣ်ဒိသးဘၣ်ဒိ, ဘၣ်ဆၣ်သနာ်က့ကစၢ်ယွၤအကလုၢ်လီၤဘၣ်လၢ စီၤယိၤၡူအအိၣ်, တၢ်အံၤန့ၣ်န့ၣ် တမ့ၢ်လၢတၢ်နီတမံၤဘၣ်. ခီဖျိလၢအဝဲသ့ၣ်အတၢ်မၤကမၣ်ကစၢ်ယွၤ, လၢအတဒိကနၣ်ဝဲဒၣ် ကစၢ်ယွၤအကလုၢ်လီၤ. လၢအဝဲသ့ၣ်အတၢ်လဲၤလၢဝ့ၢ်ယရံၣ်ဃိလၢ လဲၤဒုးန့ၢ်ဝဲန့ၣ်န့ၣ် ကဘၣ်ဒွဲၣ်အူကွံာ်ဝဲဒၣ်လၢ မ့ၣ်အူ, ဒီးထဲ ပမ့ၢ်ကွၢ်က့ၤဖဲဒၣ်လၢ အဆၢဒိၣ် 6 အဆၢဖိ 24 န့ၣ်န့ၣ်, ဒီးလၢကျိၣ်ဧိၤစ့ဧိၤ, ဒီးထူဧိၤလွဲဧိၤ, ဒီးလီခီထူ, ဒီးလီခီတိၢ်, ဒီးလီခီထး, အဝဲန့ၣ်န့ၣ် ကဘၣ်ပာ်ဖှိၣ်ဝဲဒၣ်လၢကစၢ်ယွၤအဟံၣ်ပူၤလီၤ. ပှၤဂီၢ်မုၢ်တဘၣ်ဟံးဘၣ်. လၢအကျါန့ၣ်န့ၣ် ပထံၣ်ဘၣ်က့ၤဝဲဒၣ် ဘၣ်ဃးဒီးစီၤရၤကၣ် အဝဲအတၢ်တဒိကနၣ်ကစၢ်ယွၤအကလုၢ်အဃိသတး ထဲဒၣ်လၢစီၤရၤကၣ်အဒူၣ်ဖိထၢဖိတဒူၣ်အံၤအဃိသတး, ထဲစီၤရၤကၣ်အတၢ်မၤအံၤအဃိသတးဒီးန့ၣ် ပှၤဂီၢ်မုၢ်သ့ၣ်တဖၣ်ဘၣ်သံကလီဝဲဒၣ် တၢ်လၢပဆိကမိၣ်ဝဲဒၣ်လၢ တၢ်ဆံးဆံးဖိဒၣ်က့ၤန့ၣ်န့ၣ် ဟ့ၣ်ထီၣ်က့ၤဝဲဒၣ်တၢ်ကီတၢ်ခဲလီၤ. တနံၤညါအံၤ တၢ်ဂ့ၢ်ဖိအံၤန့ၣ်န့ၣ် အဲၣ်ဒိးပာ်ဖျါဝဲဒၣ်လၢ ဖဲလၢပအိၣ်ဒီးတၢ်ဒိကနၣ်ကစၢ်ယွၤအကလုၢ်ကထါအဆၢကတီၢ်ဒုန့ၣ်န့ၣ် တၢ်လၢအကီအခဲ ပဆိကမိၣ်ဝဲဒၣ်လၢပှၤကညီအမဲာ်မ့ၢ်တၢ်ကီတၢ်ခဲ တၢ်ဒိၣ်ဒိၣ်မုၢ်မုၢ်တၢ်ခဲလၢာ်ခဲဆ့န့ၣ်န့ၣ် မ့ၢ်တၢ်ညီညီဖိလၢပဂီၢ်န့ၣ်န့ၣ် အဝဲန့ၣ်မ့ၢ်ဒၣ်လၢပဒိကနၣ်ကစၢ်အကလုၢ်ဒီးကစၢ်ယွၤဟံးန့ၢ်မူဒါဒီးမၤတၢ်လၢပဂီၢ်လီၤ. ဒီးတုၤလၢ ပထံၣ်ဝဲဒၣ်တၢ်ဆံးဆံးဖိဘၣ်ဆၣ် တုၤကဲထီၣ်က့ၤဝဲဒၣ်တၢ်ကီတၢ်ခဲလံန့ၣ်န့ၣ် အန့ၣ်ပသ့ၣ်ညါဘၣ်က့ၤဝဲဒၣ်လၢ ကစၢ်ယွၤအကလုၢ်ကထါဒု တအိၣ်လၢပပူၤလၢၤဘၣ်. မ့ၢ်ဒၣ်ပမၤတၢ်လၢပသးပကစၢ်ဒၣ်ဝဲအဃိန့ၣ်လီၤ. အဃိန့ၣ်ဒီး ဖဲလၢအဝဲသ့ၣ်ဃုကွၢ်က့ၤတၢ်ကမၣ်အဆၢကတီၢ်န့ၣ်န့ၣ် ဖဲလၢ 21 န့ၣ်ဒီးတဲဝဲဒၣ်ဒ်လဲၣ် ယထံၣ်ဘၣ်လၢတၢ်ဂုာ်န့ၢ်အကျါလၢ ဆ့ဘၤဘူၤလိၣ်အဂ့ၤတဘ့ၣ်, ဒီးစ့ၡက့လး 200, ဒီးထူတဘိလၢအတယၢၢ်ၡက့လး 50, ဒီးယသးကွံအီၤဒီးဟံးန့ၢ်အီၤလီၤ. ဒီးကကွၢ်အိၣ်ခူသူၣ်ဝဲလၢဟီၣ်ခိၣ်လာ် ယဒဲအသးကံၢ်ပူၤ, ဒီးစ့န့ၣ်အိၣ်ဝဲလၢအဖီလာ်လီၤ. ပထံၣ်ဘၣ်က့ၤဝဲဒၣ်လၢ ယိၤၡူအဆၢဒိၣ် 7 အဆၢဖိ 20, အဝဲန့ၣ်န့ၣ် တၢ်မၤအသးလၢဘၣ်ဃးဒီး စီၤရၤကၣ်အတၢ်အိၣ်မူ 21 န့ၣ် ပကထံၣ်ဘၣ်က့ၤဝဲဒၣ်တၢ်ဂ့ၢ်ဖိဝဲန့ၣ်န့ၣ်လၢ တၢ်ကမၣ်အိၣ်ဖျါထီၣ်က့ၤဝဲစီၤရၤကၣ်အတၢ်ဟံးန့ၢ်တၢ်. အဃိန့ၣ်ဒီး တနံၤညါအံၤ လၢပတၢ်အိၣ်မူပူၤန့ၣ်န့ၣ် ဘၣ်တဘျီတခီၣ်န့ၣ်န့ၣ်န့ၣ် ပမၤဒၣ်ဒ်ပကစၢ်ပသးဒၣ်ဝဲ, ဒီးတုၤတၢ်တကဲထီၣ်အဆၢကတီၢ်န့ၣ်န့ၣ် ပက့ၤပာ်ကမၣ်က့ၤလၢကစၢ်ယွၤတအိၣ်ဒီးပှၤ, ဒီးပဘၣ်က့ၤဆိကမိၣ်ဝဲဒၣ် ဖဲလၢပစးထီၣ်အခါန့ၣ် မ့ၢ်ပစးထီၣ်လၢကစၢ်ယွၤကစီဒီဧါ. ပစးထီၣ်ဒၣ်ဒ်ပသးအခါဒီး ပမၤတုၤတၢ်မ့ၢ်တကဲထီၣ် ပတဲဝဲဒၣ်လၢကစၢ်ယွၤတအိၣ်ဒီးပှၤ, ဒီးပမၤတၢ်သ့ၣ်တဖၣ်အံၤန့ၣ်န့ၣ် ကစၢ်ယွၤတမၤစၢၤပှၤ, တၢ်သ့ၣ်တဖၣ်အံၤဒုန့ၣ်န့ၣ် ပကဘၣ်က့ၤဆိကမိၣ်အလီၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီးတနံၤညါအံၤ တၢ်ဂ့ၢ်ဖိသၢမံၤလၢအမ့ၢ်ဝဲဒၣ် အဝဲဒၣ်ဟံးန့ၢ်မူဒါအသိး လၢပတၢ်အိၣ်မူကယဲၢ်မ့ၢ်တၢ်ကီတၢ်ခဲ တၢ်ကွၢ်ဆၢၣ်မဲာ် တၢ်ကိၢ်တၢ်ဂီၤလၢ မုၢ်မဆါတနံၤလၢပကွၢ်ဆၢၣ်မဲာ်ဘၣ်တၢ်ခဲလၢာ်ခဲဆ့န့ၣ်န့ၣ် ပကတီၣ်ထီၣ်ဝဲဒၣ်လၢပကစၢ်အလိၤလၢအဝဲနီၢ်ကစၢ်ကဟံးန့ၢ်ဝဲဒၣ်မူဒါလၢပဂီၢ် လၢလၢပှဲၤပှဲၤအိၣ်ဒီးအတၢ်အၢၣ်လီၤအီလီၤအသိးဒီးန့ၣ် ပကမ့ၢ်ပှၤသ့ၣ်တဖၣ်လၢဒိးအးလီၤက့ၤပတၢ်အိၣ်မူ ဒီးခံမံၤတမံၤထဲအိၣ်ဒီးတၢ်နာ်အသိးဒီးန့ၣ် ပကမ့ၢ်ပှၤသ့ၣ်တဖၣ်လၢ တုၤပဒိးအးလီၤဝံၤန့ၣ် မ့ၢ်ပှၤတဂၤလၢပဒိးအးလီၤတၢ်လၢအစုပူၤန့ၣ် မ့ၢ်ဒၣ်လၢပနာ်အဃိသတးလီၤ. တုၤလၢပနာ်အဃိသတးဒီး ပဒိးအးလီၤခဲလၢာ်ခဲဆ့အသိးဒီးန့ၣ်န့ၣ် ပတၢ်နာ်အံၤန့ၣ်န့ၣ် ကအိၣ်သူၣ်လီၤသးဂၢၢ်ဂၢၢ်ကျၢၤကျၢၤလၢအဝဲဒၣ်အပူၤဒီး တုၤလၢပနာ်ပှၤတဂၤအံၤန့ၣ် ကယဲၢ်မ့ၢ်အဝဲအတၢ်တဲပှၤနာ်က့န့ၣ်န့ၣ် ပဒိကနၣ်လီၤ. ပလုၢ်ထွဲပီၢ်ထွဲလီၤ. အဃိဒီး လၢတၢ်ဂ့ၢ်အကတၢၢ်ဖိလၢမ့ၢ်ဝဲဒၣ် ထဲတမံၤအိၣ်ဒီးတၢ်ဒိကနၣ်အသိးဒီးန့ၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဒိကနၣ် လၢပကမၤနၢၤခီဖျိတၢ်လၢကစၢ်ယွၤအဂံၢ်အဘါအဂီၢ်န့ၣ် မ့ၢ်မုၢ်တဂီၤညါအံၤဒီး တၢ်ဂံၢ်ဘါတဆံးတက့ၢ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံးနီၢ်ဂၤဒဲးန့ၣ်တက့ၢ်. တၢ်ဘျုး.